ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 29 သီ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီဝဲခံထံၣ်, တၢထံၣ်န့ၣ် တၢ်ကစီၣ်လၢအမုာ်လီၤနီၤ, သုးက့ 6 ကီၢ်ကၠီၣ်တဲၣ်ကညီကီၢ်အဆၢနီၤ, စကစ ကနဲလ့သုးကလၢၤ KNLA သုးပာ်ဖှိၣ်ထီၣ်မၤန့ၢ်ဝဲတနၤဃီ တၢ်ကစီၣ်ပာ်ဖျါ. ခံဘိတဘိန့ၣ် သုးက့ 2 နီၤ, တီအူကီၢ်ရ့ၣ်အကိပူၤနီၤ, စကစ သုးကျိၤဟဲထီၣ်တၢ်နုာ်ခးအီၤဒီး သံဝဲဒၣ်အဂၤ 10 ဘၣ်ဒိဝဲဒၣ်နွံဂၤနီၤ. သံအဂၤ 10 ဖီၣ်သမူန့ၢ်ဝဲဒၣ်နွံဂၤ တၢ်ကစီၣ်ပာ်ဖျါနီၤ. တဲဆိလၢသုးက့ 6 နီၤ, သုးက့ 6 ကနဲလ့ ဒုၣ်ဒါသုးမီၤစိရိၤအသုးကလၢၤ တၢ်ထီၣ်သ့န့ၢ်ဝဲ န့ၢ်ဝဲတၢ်စုကဝဲၤကျိဖးဒိၣ် ဃုာ်ဒီးကျိဖိခဲလၢာ်အိၣ် 60 ဘျဲၣ်နီၤ, ပဝဲဒၣ် KNU နီၤ, တၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ကညီတၢ်ကလုာ်စၢဖှိၣ်ကရၢ KNU ဒီးနီၤ, တၢ်ပၢဆှၢကရူၢ်သုးပာ်ဖှိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ် ကနဲလ့ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, သ့န့ၢ်ဝဲဒၣ် 120 မမ ကျိဖးဒိၣ်ဘၣ်ဃုာ်ဒီးကျိဖိခဲလၢာ်အိၣ် 60 ဘျဲၣ် အိၣ်ဝဲဒၣ်အဂ့ၢ်န့ၣ်နီၤ, မ့ၢ်ဝဲဒၣ်လၢကဝဲဒၣ် KNU သုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ကညီကီၢ်စဲၣ် မၠၣ်ဝတံၤကီၢ်, မၠၣ်ဝတံၤဝ့ၢ်လၢကလံၤထံးတကပၤနီၤ, ကီၢ်ပယီၤဒီးကီၢ်ကၠီၣ်တဲၣ်အဆၢ ကနဲလ့ဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် ဖဲလါမ့ၤ 28 သီအနံၤန့ၣ် ထီၣ်သ့န့ၢ်ဝဲဒၣ်အိၣ်ဝဲဒၣ်အဂ့ၢ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ်ဒီး ဃ့ၢ်ထီၣ်ဝဲလၢကီၢ်ကၠီၣ်တဲၣ်တကပၤအဂၤ 50 ဘျဲၣ် အိၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤလၢဃ့ၢ်လၢကီၢ်ကၠီၣ်တဲၣ်တကပၤန့ၣ် တကၠိၢ်ဃိဒီးအတၢ်စုကဝဲၤဘၣ်နီၤ. တၢ်စုကဝဲၤန့ၣ် အတၢ်အိၣ်တ့ၢ်အီၤန့ၣ် အိၣ်ဝဲကျိခိၣ် 60 ဘျဲၣ်နီၤ. အဝဲသ့ၣ်ပာ်ဃာ်ဝဲဒၣ်တၢ်စုကဝဲၤဒီး အကနီၢ်ကစၢ်န့ၣ် ဃ့ၢ်အီၤလၢကီၢ်ကၠီၣ်တဲၣ်တကပၤန့ၣ်လီၤနီၤ. ဘၣ်မနုၤဒီးဃ့ၢ်လၢကီၢ်ကၠီၣ်တဲၣ်တကပၤန့ၣ်ဒီး အဝဲဒၣ် အကပူၤဖျဲးတၢ်သးသမူယမးနီၤ. အမ့ၢ် အပူၤဖျဲးတၢ်သမူဘၣ်ဆၣ်န့ၣ် မ့ၢ်ဃ့ၢ်ကီၢ်ကၠီၣ်တဲၣ်န့ၣ်ယါ, ယိၤမ့ၢ်ဆှၢဃီၤတၢ်က့ၤဒီးန့ၣ် က့ၤဃီၤဒီးကီၢ်ပယီၤတကပၤန့ၣ်ယါ, ပှၤကဆှၢဃီၤတၢ်စုတၢ်မဲာ်ညါကဘၣ်ဟဲဒုးတၢ်လီၤနီၤ. အနီၢ်နီၢ်ဂ့ၤကတၢၢ်လၢဘၣ်ပာ်လီၤဝဲတၢ်စုကဝဲၤန့ၣ်လီၤနီၤ. ဖဲမဟါနီၤ, 28 သီ သ့န့ၢ်ဝဲဒုၣ်ဒါသုးမီၤစိရိၤ ကနဲလ့ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, သုးကလၢၤတဖျၢၣ်န့ၣ် အတၢ်ရ့ဒိၣ်လၢအဝဲသ့ၣ်အဂီၢ်စ့ၢ်ကီးလီၤနီၤ. ဝဲဒၣ်ဝီၤလ့ၤနီၤ ကနဲလ့, ဝီၤလ့ၤဒီးကနဲလ့န့ၣ် သုးကလၢၤခံဖျၢၣ်န့ၣ် တၢ်အဓိကမးနီၤ. သုးကလၢၤဖဲန့ၣ်သ့ၣ်တဖၣ်န့ၣ် တၢ်ရ့ဒိၣ်လၢအဂီၢ်လၢ ဝီၤလ့ၤဒီးကနဲလ့န့ၣ်လီၤနီၤ. သုး တၢ်ထီၣ်သ့န့ၢ်ကနဲလ့ဒုၣ်ဒါသုးမီၤစိရိၤန့ၣ်ဒၣ် သ့န့ၢ်ဝဲဒၣ်တၢ်စုကဝဲၤကျိဖးဒိၣ် 120 မမ န့ၣ် ခံခိၣ်နီၤ. ကျိဖးဒိၣ်ခိၣ်တၢ်ပာ်ဃာ်ဝဲနီၤ. ဒီးဒုၣ်ဒါသုးမီၤစိရိၤသုးကလၢၤလၢအအိၣ်တ့ၢ်ခဲအံၤ အဃိၣ်ဃၢၤသ့ၣ်တဖၣ်န့ၣ် ကျိဖးဒိၣ်န့ၣ် ကအိၣ်ဖဲ 81 မမ လီၤနီၤ. မ့မ့ၢ်လၢ 120 မမ န့ၣ် တၢ်တအိၣ်ဘၣ်နီၤ. 120 မမ န့ၣ် တၢ်သ့န့ၢ်ခါန့ၣ် လၢာ်ကၠီလံနီၤ. ဒီးသုးကလၢၤသ့ၣ်တဖၣ်န့ၣ် ပတၢ်ကရှဲလဲမၤပျီကယီကယီန့ၣ် ကသ့န့ၢ်ဝဲဒၣ်ခဲလၢာ်န့ၣ်နီၤ. ပဝဲဒၣ် KNU ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. အဝဲသ့ၣ်မ့ၢ်တပာ်လီၤတၢ်စုကဝဲၤဒီး ပကရှဲလဲမၤပျီခဲလၢာ်လီၤမးနီၤ. ကန့ၣ်အသိးန့ၣ် ပဝဲဒၣ် KNU သုးက့ 6 ပၢပြးလီၢ်ကဝီၤ ကီၢ်ကၠီၣ်တဲၣ်ဒီးကညီကီၢ်အဆၢနီၤ ဒုၣ်ဒါသုးမီၤစိရိၤလၢအသုးကလၢၤအိၣ်တ့ၢ်သ့ၣ်တဖၣ်န့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်န့ၣ် ကမၤဆူၣ်ထီၣ် အဆင့်တိုးမြှင့်နီၤ ကမၤဆူၣ်ထီၣ်ဝဲဒၣ် တၢ်ထီၣ်ဒုးနီၤ ဒီးကစဲးသ့ဝဲဒၣ်န့ၣ်နီၤ ကစဲးသ့ဝဲဒၣ်လၢလါမ့ၤ 22 သီန့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အသုးကလၢၤလၢဘျၢၣ်ဒိၣ်နီၤ သ့န့ၢ်ဝဲလၢခံန့ၣ် ဖဲမဟါ 28 သီန့ၣ် သ့ထးထီၣ်ဝဲဒၣ်သ့ၣ်ဘီဘိဒုၣ်ဒါသုးမီၤစိရိၤ အသုးကလၢၤနီၤ ဒီး sorry 28 သီနံၤနာ်က့န့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအသ့ၣ်ဘီဘိ အဟ့ၣ်ဝဲစ့ၢ်ကီးလၢသ့ၣ်ဘီဘိသုးကလၢၤနီၤ အသုးကျိၤဒီတကျိၤန့ၣ် တၢ်ခးဝဲဒၣ်န့ၣ် သီပျဲးပူၤဒီတကျိၤန့ၣ်လီၤနီၤ. တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် န့ၢ်ဝဲတၢ်စုကဝဲၤအါအါဂီၢ် အိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတဖၣ်န့ၣ် ဃ့ၢ်ဃီၤလၢကီၢ်ကၠီၣ်တဲၣ်တကပၤနီၤ. ပဝဲဒၣ်ကီၢ်ဆၢ ပဝဲဒၣ် KNU ခိၣ်နၢ်လၢ ပကတိၤတၢ်ပၢတဂၤစံးဝဲဒၣ်နီၤ, ပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်အံၤန့ၣ် ပကဒုးအီၤ ကဒုးဒုၣ်ဒါသုးမီၤစိရိၤလၢပတၢ်ဘၣ်ဒိဘၣ်ထံးအိၣ်ဝဲဒၣ် ဆှါကတၢၢ်မးနီၤ, ပသူဝဲဒၣ် ဒုးယၤရဲၣ်ကျဲၤနီၤ နံၤမံၤမးသ့ၣ်တဖၣ်န့ၣ်နီၤ, ဒီးလီၢ်ကဝီၤသ့ၣ်တဖၣ်ဒ်သိးပကန့ၢ်ဘၣ်က့ၤအဂီၢ်န့ၣ် ပသူဝဲဒၣ်ဒုးယၤရဲၣ်ကျဲၤနံၤမံၤမးသ့ၣ်တဖၣ်န့ၣ် ပကမၤလၢအဂ့ၤကတၢၢ်ဒီးပာ်ဖျါဝဲဒၣ်န့ၣ်လီၤနီၤ. လီၢ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤသုးကလၢၤန့ၣ် အိၣ်တ့ၢ်ဝဲဒၣ်အူကြံၣ်ထၣ်နီၤ, ဝီၤလ့ၤ, မီခံ, သ့ၣ်ဘီဘိတဒၣ်, အိၣ်တ့ၢ်ဝဲလွံၢ်ဖျၢၣ်လီၤနီၤ. အူကြံၣ်ထၣ်နီၤ, အူကြံၣ်ထၣ်ဒီးဝီၤလ့ၤဒီးမီခံသ့ၣ်ဘီဘိ, မီခံန့ၣ် အနီၢ်နီၢ်န့ၣ် တၢ်ထီၣ်သ့ဝဲလၢအဆိကတၢၢ်ဒီး လါမ့ၤ 21 သီနီၤ, KTLA သ့ၣ်တဖၣ်ထီၣ်သ့ဝဲဖဲန့ၣ် တၢ်ကစီၣ်န့ၣ် ယိၤတၢ်ကစီၣ်န့ၣ်ပာ်ဖျါဝဲဒၣ် ကီၢ်ပယီၤတၢ်ကစီၣ်လၢ KIC သ့ၣ်တဖၣ်န့ၣ် ပာ်ဖျါခဲလၢာ်နီၤ. တၢ်မ့ၢ်သုးကလၢၤဖျၢၣ်န့ၣ် ဘၣ်ဒီးကအိၣ်ကီယဲၢ်နီၤ, တၢ်ထီၣ်သ့မၤပျီတန့ၢ်ဒံးဘၣ်နီၤ. ဘၣ်ဆၣ်သနာ်က့န့ၣ် သုးကလီၤတီၢ်လွံၢ်ဖျၢၣ်န့ၣ် ပဝဲဒၣ် KNU တၢ်ပဖိသ့ၣ်တဖၣ်န့ၣ် ကထီၣ်ရှဲလဲၣ်မၤပျီဝဲကယီကယီကသ့လဲၣ်န့ၣ်ခဲလၢာ်န့ၣ် ကဟုကတၢၢ်စးဝဲသးပှၢ်ပှၢ်န့ၣ်လီၤ. ဒီးပဝဲဒၣ်တကပၤန့ၣ် အ့ရှါကျဲသ့ၣ်တဖၣ်န့ၣ် ပကကးတံာ်ဃာ်ခဲလၢာ်နီၤ, ဒုၣ်ဒါသုးမီၤစိရိၤအသုးကျိၤလၢဟဲဝဲသ့ၣ်တဖၣ်န့ၣ် ဒ်သိးဟဲသုတန့ၢ်ဘၣ်န့ၣ်နီၤ ပကကးတံာ်ဝဲဒၣ် ဒုၣ်ဒါသုးမီၤစိရိၤအသုးကျိၤန့ၣ်လီၤနီၤ. အသုးကျိၤလၢဟဲထီၣ်မဟါန့ၣ် အဝဲဒၣ်တၢ်ရှဲလဲၣ်မၤပျီအသုးကျိၤဒီတဘိလံနီၤ. ဘၣ်ဆၣ်န့ၣ် တၢ်ကစီၣ်န့ၣ် ဖိသဒီမူခိၣ်သီသီန့ၣ် အသုးကျိၤဟဲထီၣ်ဒီတဘိလံနီၤ, တၢ်ဟဲထီၣ်ဒီးနီၣ်ဂံၢ်အိၣ်တကယၤညါ ကဟဲထီၣ်ဒုးဒီးစ့ၢ်ကီးဒီးတၢ် ဒီးပဝဲဒၣ်လၢ KNU သုးက့နွံတကပၤန့ၣ် ဖဲအပူၤတ့ၢ်ကွံာ် 2024 နံၣ်တချုးလၢ်န့ၣ် စးထီၣ်ဒုးသ့ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် တဖျၢၣ်ဝံၤတဖျၢၣ်န့ၣ် ခဲလၢာ်န့ၣ် ပာ်ဖှိၣ်အိၣ်ဝဲဒၣ်သုးစခါခဲလၢာ်ဃိးဖျၢၣ်လံမးနီၤ, ဃိးဖျၢၣ်န့ၣ် ပာ်ဖှိၣ်ဝဲဒၣ်လၢမၤနၢၤပျီနၤခဲလၢာ်မးနီၤ, ဒီးမၤနၢၤပျီအချၢၣ်ဒ့ဧါ ဟဲထီၣ်ဝဲတဃုာ်တဃုာ်လၢမဟါ သုးကလၢၤသ့ၣ်တဖၣ်နီၤ, ဒီးလၢသုးက့လွံၢ်တကပၤနာ်က့န့ၣ်ဒီး တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ကဲဝဲဒၣ်ထံခံဒီးထံထၣ်မးနီၤ, အဘျုးထံခံ ထံခံဒုၣ်ဒါသုးမီၤစိရိၤအသုးကလၢၤဒီးထံထၣ်ဟီန့ၣ် အကဲဘျုးဟီစခါနီၤ, တၢ်လီၢ်ခံတၢၤန့ၣ် လၢသုးက့လွံၢ်ဝဲဒၣ်တၢ်သ့န့ၢ်လၢ လါမ့ၤ 9 သီနီၤ တုၤလၢလါအ့ဖြ့ၣ်တဆံ လၢအဝဲဒၣ် လါအ့ဖြ့ၣ် 19 သီ လါမ့ၤ 9 သီမးနီၤ, သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်လၢထံခံဒီးထံထၣ်နီၤ, အဝဲမ့ၢ်လၢသုးက့ဃုဒီးသုးက့နွံအတၢ်ကစီၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤပာ်ဖျါဝဲခဲလၢာ်မးနီၤ, ဖဲ 28 သီမဟါတနံၤသ့န့ၢ်ဝဲဒၣ် အဝဲဒၣ် ကနဲလ့နီၤ, တၢ်လၢကနဲလ့န့ၣ် ကနဲလ့အိၣ်လၢ ကီၢ်ပယီၤတပၤလီၤမးနီၤ, တမ့ၢ်လၢကီၢ်ကၠီၣ်တဲၣ်တၢ်ကိးဝဲနီၤ, ကီၢ်ကၠီၣ်တဲၣ်န့ၣ် လိၤလိာ်သးလၢ မီကၢဘၣ်, လိၤလိာ်သးလၢကနဲလ့နီၤ, မ့ၢ်ဝဲဒၣ်ကစီၣ်လၢအမုာ်လီၤနီၤ, ဒီးယကစးတဲပၠးဘၣ်ဒီး လၢသုးက့ခံနာ်က့ တၢ်ဒုးကစီၣ်အိၣ်တဘိယဲနီၤ, သုးက့ခံန့ၣ် တီအူကီၢ်ရ့ၣ်နီၤ ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ်န့ၣ်နီၤ, ဝဲဒၣ် KNLA သုးပာ်ဖှိၣ်သနုခးန့ၣ် သံဝဲဒၣ်အဂၤ 10, ဖီၣ်သမူန့ၢ်ဝဲနွံဂၤနီၤ, ပကိကီၢ်ခီနီၤ တီအူကီၢ်ရ့ၣ် ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲဒၣ်န့ၣ်, ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်လၢထီၣ်ခးဝဲဒၣ်န့ၣ် နုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤသံဝဲအဂၤ 10 ဖီၣ်သမူန့ၢ်ဝဲဒၣ်နွံဂၤ, ပဝဲဒၣ် KNLA သုးဂ့ၢ်ဃီဒံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. လၢအပူၤကွံာ်လါမ့ၤ 19 သီလံနီၤ ပဝဲဒၣ် KNU သုးက့ခံ ပၢပြးလီၢ်ကဝီၤနီၤ တီအူကီၢ်ရ့ၣ်အကိပူၤ, ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်ဝဲန့ၣ် KNLA သုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ်ဒီး နုာ်လီၤခးဒုၣ်ဒါသုးမီၤစိရိၤအသုးကျိၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဂုၤက့ၤအီၤလီၢ်ခံနီၤ ဒီးတၢ်ဒုးကတီၢ်ကိပူၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲအဂၤ 10 ဒီးဖီၣ်သမူန့ၢ်ဝဲဒၣ်နွံဂၤ, န့ၢ်ဝဲဒၣ်တၢ်စုကဝဲၤကျိချံဖိသၣ်အိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢ ကျိချံပှၤသၣ်တၢ်စုကဝဲၤန့ၣ် တၢ်ပာ်ဖျါဒိဘၣ်ဒီး ပဝဲဒၣ်လၢ KNU တပၤန့ၣ် ထုးထီၣ်ရၤလီၤတၢ်ကစီၣ်ပာ်ဖျါတအိၣ်ဒံးဘၣ်နီၤ. တကးဒံးဘၣ် လီၢ်ကဝီၤဖဲသုးက့ခံလီၢ်ကဝီၤနာ်က့န့ၣ် တၢ်ဒုးတၢ်ဟူးတၢ်ဂဲၤန့ၣ် အိၣ်ဝဲခဲခဲမးနီၤ. အပူၤတ့ၢ်ကွံာ်န့ၣ် တၢ်လဲၤခးကၠိဝဲဒၣ် သုးတြိၤဝဲလၢခိၣ်သ့ၣ်ဒီး အဝဲဒၣ် 107 မမနီၤ လီၤတဲာ်ဘၣ်ဝဲဒၣ် တဘျီခးထီၣ်ဝဲလၢ အသုးကလၢၤအိၣ်တတီၤနီၤ ခးဒီး 107 မမ ယဲၢ်ဖျၢၣ်ယဲၢ်နီၤ တၢ်လီၤတဲာ်ဘၣ်ဝဲဒၣ် တၢ်သံတၢ်ဘၣ်တပတုာ်အိၣ်ဝဲဒၣ် မ့ၢ်လၢတီအူ အသုးတြိၤဝဲလၢခိၣ်သ့ၣ်တၢ်နုာ်လီၤခးန့ၣ် ဘၣ်ဟးဂီၤဝဲဒၣ်ကဘီယူၤ jet fighter ခံဘ့ၣ်နီၤ ဒီး Y-12 ကဘီယူၤတဘ့ၣ်ဒံးနီၤ. အဝဲန့ၣ်မ့ၢ်တၢ်ကစီၣ်လၢသုးက့ခံပၤန့ၣ် မ့ၢ်တၢ်ကစီၣ်လၢအမုာ်စ့ၢ်ကီးလီၤနီၤ. သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤတန့ၢ်ဘၣ်ဆၣ်န့ၣ် ခးကၠိဝဲဒၣ်ကျိဖးဒိၣ် 107 မမ missile သ့ၣ်တဖၣ်န့ၣ် လီၤတဲာ်ဘၣ်လၢကဘီယူၤပျီဟးဂီၤဝဲဒၣ်ကဘီယူၤခံဘ့ၣ် ကဘီယူၤခံဘ့ၣ်န့ၣ် တၢ်ဘိတၢ်ယၤမ့ၢ်ကွၢ်န့ၣ် တနဲဒၣ်စ့ၢ်ကီးဘၣ်နီၤ. တၢ်ကါအရ့ဒိၣ်လၢပဝဲဒၣ် တၢ်လီၢ်တၢ်ကျဲနီၤ. တၢ်လီၢ်တၢ်ကျဲ ပမ့ၢ်န့ၢ်န့ၣ် ကဘီယူၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်မ့ၢ်ဟးဂီၤဒၣ်က့ၤန့ၣ် ပှ့ၤလၢသီတၢ်န့ၢ်ကွ့ၢ်ကွ့ၢ်နီၤ က့အိၣ်မးနီၤ. မ့မ့ၢ်လၢအတၢ်လီၢ်တၢ်ကျဲ ပသ့မ့ၢ်န့ၢ်လီၤန့ၣ် ကဟဲထီၣ်က့ၤဝဲန့ၣ်တၢ်ကီနီၤ. အဘၣ်ဆၣ်နာ်က့ တၢ်ကစီၣ်ဖဲအကွဲးဖျါဝဲ ပထီၣ်ခးဝဲဒၣ် ပထီၣ်သ့ဒၣ် ဒုၣ်ဒါသုးမီၤစိရိၤအသုးကလၢၤဖဲသုးက့ဃုဖဲ မၠၣ်ဝတံၤလၢပှၤသ့ဝဲန့ၣ်ခဲအံၤကျဲ မၠၣ်ဝတံၤအခိၣ်ဃီဝ့ၢ်သ့ၣ်တဖၣ်န့ၣ် အစခါသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်အကဘီယူၤသ့ၣ်တဖၣ်န့ၣ် တၢ်ဟဲတၢ်မၤစၢၤ တအိၣ်အါလၢၤဘၣ်ဒၣ် ဟဲခးလီၤဝဲဒၣ်တဘျီခံဘျီယါန့ၣ် ဝံၤဖဲန့ၣ်လီၤနီၤ. ဘၣ်ဟဲခးဝဲန့ၣ် ဘၣ်နီၤလၢကီၢ်ဆၢန့ၣ် ခးဝဲဒၣ်အါတဘူၣ်ယဘၣ်ယိၣ်တၢ်ကလီၤတဲာ်လၢကီၢ်ကၠီၣ်တဲၣ်ပူၤဃီနီၤ. အန့ၣ်သူဝဲဒၣ်ကဘီယူၤတအါက့ဘၣ်ကနၤသိးန့ၣ် ပဝဲဒၣ်လၢပလဲၤထီၣ်သဖိဒုး လဲၤထီၣ်သ့စခါနာ်က့န့ၣ် ဘၣ်ဃးလၢကဘီယူၤတဟဲမၤတံာ်တာ်ပှၤအါက့ဘၣ်ကနၤသိးန့ၣ် တစခါန့ၣ် ပှၤထီၣ်သ့ဝဲဒၣ်ဂီၤမုၢ်ထူၣ်ဒီးသ့န့ၣ်နီၤ ထီၣ်တနၤဃီန့ၣ် သ့န့ၢ်တနၤဃီန့ၣ် ကန့ၢ်လ့သုးကလၢၤထီၣ်သ့ဝဲတနၤဃီလီၤမးနီၤ. ထီၣ်ဝဲဒၣ်ဖဲ 28 သီမုၢ်နၤခီဒီး 29 သီဒီး န့ၣ်တဘျီဃီနီၤ ကခီနီၤ မ့ၢ်ဝဲဒၣ်တၢ်ကစီၣ်မုာ်န့ၣ်လီၤနီၤ. ဒီးလၢဝဲဒၣ်ကညီကီၢ်စဲၣ်ခါန့ၣ် တၢ်သ့ဒုၣ်ဒါသုးမီၤစိရိၤသုးကျိၤန့ၣ် န့ၢ်ဝဲဒၣ် ကျၢၢ်ဒုးကျၢၢ်ဒုးလၢသုးက့ဃုသုးက့နွံန့ၣ် အိၣ်ဝဲဒၣ် စခါဒီဒူၣ်ဒီထၢလံနီၤ. မ့ၢ်ဝဲဒၣ်တၢ်ကစီၣ်လၢအမုာ်နီၤ မ့ၢ်ဝဲဒၣ်တၢ်မၤနၢၤဖးဒိၣ်တမံၤလၢပဝဲဒၣ် ကညီဖိအဂီၢ်ယဲန့ၣ် လၢပသုးမုၢ်သံၣ်ဘိသ့ၣ်တဖၣ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါအီၤနီၤ. ပကဘၣ် ဟ့ၣ်ဂံၢ်ဟ့ၣ်ဘါဒီးပကထုကဖၣ်တၢ်လၢပသုးမုၢ်သံၣ်ဘိသ့ၣ်တဖၣ်သုတဘၣ်ဒိဘၣ်ထံး ဒီးကန့ၢ်က့ၤဝဲဒၣ်ပကီၢ်ထံသဘျ့ကီၢ်သဘျ့လၢဆိဆိချ့ချ့န့ၣ်နီၤ ပဘၣ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တနံၤညါအိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီ မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.